ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ KIC ကညီအတၢ်ကစီၣ်, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ် အခိၣ်တီဒ်အံၤ, ယ့ကီၢ်ဆၣ်ဟီၣ်ကဝီၤအပူၤ သုးကီၣ်ကးဟဲမၤအါထီၣ်အသုးဂံၢ်ဘါ နီၣ်ဂံၢ်အိၣ်လၢအကထိ အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်လီၢ်တၢ်ကျဲန့ၣ် တဲဝဲဒၣ်လၢယ့ကီၢ်ဆၣ်တကပၤ, ယဆိကမိၣ်သး ကမ့ၢ်လၢသုးက့လွံၢ်ဧါလၢန့ၣ်တကပၤလီၤ. အဝဲန့ၣ်ဒီးပယီၤသုးသ့ၣ်တဖၣ်န့ၣ် ဟဲမၤအါထီၣ်ဝဲဒၣ်အသုးနီၣ်ဂံၢ်န့ၣ် အိၣ်ဝဲဒၣ်အဂၤလၢအကထိညါ, အဃိန့ၣ် ယဆိကမိၣ်သးလၢအတၢ်တိာ်ပာ်ဒုးကအိၣ်ဒၣ်ခီ ဟဲလၢအဂၤလၢအကထိညါဒုး ကဘၣ်တူၢ်လိာ်ဝဲဒၣ် အသုးဂံၢ်ဘါသ့ၣ်တဖၣ်န့ၣ် တစှၤဘၣ် လၢကဘၣ်ဟဲဝဲဒၣ်လၢတၢ်လီၢ်အဝဲန့ၣ်, မ့တမ့ၢ်တၢ်လၢအရ့ဒိၣ်ဘၣ်ဒီး ယဆိကမိၣ်သးတမ့ၢ်လၢအသုးဝဲသ့ၣ်တဖၣ် ကသူဝဲဒၣ်အသုးဂံၢ်ဘါအါအါဂီၢ်ဂီၢ်ထဲအံၤညါဘၣ်. ပမ့ၢ်ဘၣ်ကွၢ်ကဒါက့ၤအသုးကလၢၤတဖျၢၣ်ဘၣ်တဖျၢၣ်န့ၣ် ဘၣ်တဖျၢၣ်ဖျၢၣ်န့ၣ် ပှၤအါကတၢၢ်န့ၣ်အိၣ်တုၤ 100, 100 ဘျဲၣ်ဘျဲၣ်နီၢ်ဆိလီၤ. အအံၤခါလၢကထိညါ အကဲဝဲဒၣ် မ့မ့ၢ်သုးကဘၣ်လၢသုးက့အပတီၢ်ညါသုနီၤ, တၢ်တခါအံၤန့ၣ် ဟဲဝဲဒၣ်ဒီတဖုဒီတဖုညါလီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲမဟါတနံၤ လါယူၤ 26 သီ 2024 န့ၣ်လီၤ. ကွဲးကဒီးဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲတနီသရံၣ်ကီၢ်ခီဒိၣ်ဟီၣ်ကဝီၤအပူၤ စးထီၣ်ဖဲတလါအံၤအတီၢ်ပူၤန့ၣ် သုးကီၣ်ကးတကပၤ ဟဲမၤပှဲၤအါထီၣ်အသုးနီၣ်ဂံၢ် ဖဲယ့ကီၢ်ဆၣ် ဒီးကျ့ၤအီၤကီၢ်ဆၣ်ဟီၣ်ကဝီၤအဘၢၣ်စၢၤ တၢ်လီၢ်ပှၤနီၣ်ဂံၢ်ခဲလၢာ်ထီၣ်ဘးလၢအကထိအဂ့ၢ် လီၢ်ကဝီၤဖိစံးဝဲဒၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ် ပှၤလၢအဒုးသ့ၣ်ညါတၢ်န့ၣ်ဒီးမ့ၢ်ဝဲဒၣ် ပှၤလၢအအိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်လီၤ. တဲဝဲဒၣ်ကအိၣ်အဂၤလၢ 1000 ညါ ကွဲးကဒီးဝဲဒၣ်ဆူမဲာ်ညါ တဲဝဲပယီၤသုးကီၣ်ကးဟဲမၤပှဲၤအါထီၣ်အသုးနီၣ်ဂံၢ် ဒ်သိးအံၤန့ၣ် ကမ့ၢ်ဝဲဒုးယၤတၢ်ဟူးတၢ်ဂဲၤတခါ လၢအကါဒိၣ်ဝဲအသိး ခီဖျိလၢ Russia သ့ၣ်တဖၣ် ကဟဲမၤဝဲမုၢ်ကျိၤဝဲၤကွာ် ဒဝဲၢ်ကဘီသန့ဖးဒိၣ်အလီၢ်အဃိ ထံၣ်လၢသုးကီၣ်ကးဟံးန့ၢ်ဝဲတၢ်ဘံၣ်တၢ်ဘၢ လၢအဝဲသ့ၣ်တဖၣ်အဂီၢ်လီၤ. အဂ့ၢ်တလၢၤတၢ်ပၢဆှၢသုး MSRF အပှၤကတိၤတၢ်ပၢ နဲနကါ စံးဝဲဒၣ်န့ၣ်လီၤ. အဝဲန့ၣ်ဒီးပှၤလၢ အပာ်ဖျါထီၣ်ကဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ် MSRF အပှၤကတိၤတၢ်ပၢ တလၢၤတကပၤန့ၣ်လီၤ. အတၢ်ဂ့ၢ်န့ၣ် အဝဲ တယာ်ဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ယဆိကမိၣ်သးကဘူးဒီးပီၣ်လဲၣ် မ့တမ့ၢ်ကန့ၣ်ဘၣ် နတ့ထီၣ်ကဘီသန့ဖးဒိၣ်တသ့ဘၣ်. တၢ်လီၢ်ဝဲန့ၣ် ပှၤလၢအကဟဲသူၣ်ထီၣ်ဘှီထီၣ်တၢ်န့ၣ် မ့ၢ်ဝဲဒၣ် Russia ဒ်သိးလၢပသ့ၣ်ညါအသိးလီၤ. လၢပယီၤသုးပဒိၣ်န့ၣ် ဟ့ၣ်ဝဲဒၣ် Russia တၢ်ခွဲးတၢ်ယာ် လၢကဟဲသူၣ်ထီၣ်ဘှီထီၣ်ဝဲဒၣ် ကဘီသန့ထံယီၤဖဲဖဲန့ၣ်န့ၣ် အဃိသတးဒီးလီၤတံၢ်လီၤ. ဘၣ်ယိၣ်ဝဲဒၣ်လၢကလုာ်ဒူၣ်လၢဟူးဂဲၤဖဲန့ၣ်သ့ၣ်တဖၣ်န့ၣ် ကလဲၤမၤတံာ်တာ် ယဆိကမိၣ်သး အဃိန့ၣ်ဒီး ပျဲဃီၤန့ၢ်ဝဲဒၣ်တၢ်ဘံၣ်တၢ်ဘၢအသုးနီၣ်ဂံၢ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးမ့ၢ်တဲလိၤလိၤန့ၣ်ဒုးမ့ၢ်လီၤ. တၢ်လၢတရူးအဝံသးစူၤ တၢ်လၢပယီၤဒီး Russia န့ၣ် အဝဲအိၣ်ဒီးအတၢ်ရ့လိာ်မုာ်လိာ် အဃိန့ၣ် Russia အတၢ်ဟဲဘျၢလီၤမုၢ်ကျိၤဝဲၤကွာ် အတၢ်ဟဲတ့ထီၣ်တၢ်ဖဲန့ၣ်သ့ၣ်တဖၣ်န့ၣ်ဒီး မ့ၢ်ကဲထီၣ်တၢ်တတၢာ်တနးဘၣ်ဖုးန့ၣ် ယဆိကမိၣ်သးလၢ ကဟးဂီၤဝဲဒၣ် မင်းအောင်လှိုင် အမဲာ်သၣ်စ့ၢ်ကီး အဃိန့ၣ် ဒ်သိးဒီးအမဲာ်သၣ်သုတဟးဂီၤတဂ့ၤ ကဘၣ်ဟံးန့ၢ်ဝဲ Russia အတၢ်ဘံၣ်တၢ်ဘၢဂ့ၤဂ့ၤဘၣ်ဘၣ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ, အဝဲန့ၣ်ဒီး MSRF အပှၤကတိၤတၢ်ပၢပာ်ဖျါဝဲဒၣ်ဒ်အံၤ, တဲဝဲစးထီၣ်ဖဲတလါအံၤ 7 သီအနံၤန့ၣ် သုးကီၣ်ကးအပှၤသ့ၣ်တဖၣ် ဟဲမၤပှဲၤထီၣ်အသုးဂံၢ်ဘါ လၢအကထိဖဲယ့ဒီးကျ့ၤအီၤ အဘၢၣ်စၢၤအိၣ်ဝဲမ့ၢ်နီၤ, ဖဲမဟါတဟါန့ၣ်စ့ၢ်ကီး မၤပှဲၤဝဲဒၣ်ဒံးအဖၢမုၢ်လီၤ. အဝဲသ့ၣ်အတၢ်ဖံးတၢ်မၤအံၤန့ၣ် တမ့ၢ်ဖိဆံးဘၣ်, မ့ၢ်ဝဲဒုးယၤတၢ်ဟူးတၢ်ဂဲၤလီၤဆီလၢအကါဒိၣ်ဝဲတခါ လၢအဝဲသ့ၣ်ဟူးဂဲၤမၤဝဲဒၣ်မ့ၢ်နီၤ, တၢ်သ့ၣ်တဖၣ်အံၤန့ၣ် ပနၢ်ပၢၢ်လၢအဝဲသ့ၣ်ဒဝဲၢ်ကဘီသန့ဖးဒိၣ်အလီၢ်န့ၣ် အမုၢ်ကျိၤဝဲၤကွာ်သိၣ်မှံၤ Russia ကဟဲအဃိန့ၣ် အဝဲသ့ၣ်ဟံးန့ၢ်တၢ်ဘံၣ်တၢ်ဘၢမ့ၢ်နီၤ, အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ်ဒီး တၢ်လၢပှၤတ့ထီၣ်ကဘီသန့ဖးဒိၣ်ထံယီၤအလီၢ် ယိၤကိးဝဲဒၣ်ထၣ်ရၢနၢမလုၢ် အဝဲန့ၣ်ဒုးလၢမုၢ်ကျိၤဝဲၤကွာ်အဂီၢ်လီၤ. ဒ်သိးဒီးကဘီထံလၢအတီၣ်တၢ်ဃၢသ့ၣ်တဖၣ် ဟဲပတုာ်ဝဲဒၣ်ဖဲန့ၣ်ကန့ၢ်အဂီၢ် ဒီးတၢ်လီၢ်တၢ်ကျဲအါပူၤအါတီၤ ပထံၣ်ဘၣ်လၢ လီၢ်ကဝီၤဒုးယၤတၢ်လီၢ်တၢ်ကျဲဘၣ်လီၤမူလီၤမၢ်န့ၣ် ဟဲသးတနီၤန့ၣ် ဟဲသးလၢ မုၢ်ကျိၤဝဲၤကွာ် ပယီၤသုးသ့ၣ်တဖၣ်သူဝဲဒၣ်လၢမုၢ်ကျိၤဝဲၤကွာ်စ့ၢ်ကီး. အဃိသတး ပမ့ၢ်ဘၣ်ကွၢ်ကဒါက့ၤလၢဃိၣ်လီၤတကပၤလၢအပူၤကွံာ်န့ၣ်ဒီး ကတ့ထီၣ်ဝဲဒၣ်ဟးကၠံထံတမၢန့ၣ် ပှၤ ကညီဖိသ့ၣ်တဖၣ် ကရံၣ်နံၤဖိသ့ၣ်တဖၣ် တြီစၢၤလၢာ်သူၣ်လၢာ်သးယါဒီး ဘၣ်မနုၤအဃိသတးလဲၣ်န့ၣ် မ့ၢ်တ့ထီၣ်ထံတမၢ မ့ၢ်ကဲထီၣ်ဘၣ်ဖုးန့ၣ် တၢ်လီၢ်တၢ်ကျဲလၢကလီၤဘျၢကွံာ်ဝဲဒၣ်လၢထံဖီလာ်န့ၣ် မ့ၢ်ဝဲဒၣ်သုးက့နီၣ်ဂံၢ် 5 ဟီၣ်ကဝီၤသ့ၣ်တဖၣ် ဒီးပှၤသဝီဖိအဟီၣ်ခိၣ်ဟီၣ်ဒံးသ့ၣ်တဖၣ် အဃိသတးဒီးန့ၣ် တမ့ၢ်လၢပယီၤသုးသ့ၣ်တဖၣ်န့ၣ် ကဟ့ၣ်ကဒါက့ၤနၤတၢ်ဘူးတၢ်လဲကျိၣ်စ့လၢအကၢကီၣ်လိာ်သးဘၣ်, ဒီးတၢ်လၢအလီၤဘၣ်ယိၣ်တခါန့ၣ် နတၢ်လီၢ်တၢ်ကျဲသ့ၣ်တဖၣ် လီၤဘျၢကွံာ် နဲနကလဲၤအိၣ်ဖဲလဲၣ် နကဘၣ်သုးလီၢ်သုးကျဲလီၤ. အဃိသတးန့ၣ် အဝဲအံၤလၢန့ၣ်တကပၤသနာ်က့ ကတ့ထီၣ်ဝဲဒၣ် ကဘီသန့ ဖးဒိၣ်ထံယီၤ ကဘီသန့ဖးဒိၣ်လၢဒဝဲၢ်တကပၤ အဃိန့ၣ် တုၤမ့ၢ်လၢမုၢ်ကျိၤဝဲၤကွာ်မ့ၢ်လဲၤဘျီန့ၣ် လီၤတံၢ်လီၤ ပယီၤသုးသ့ၣ်တဖၣ်န့ၣ်ဒီး ကလဲၤဘျၢလီၤဝဲဒၣ်ဖဲန့ၣ်အါအါဂီၢ်ဂီၢ်, ကလဲၤဆီလီၤဒီးပယီၤအဒူၣ်ဖိထၢဖိအ family သ့ၣ်တဖၣ် ကလဲၤဒံၣ်ထီၣ်ဖးထီၣ်, ကမၤကျဲကျီၢ် ကမၤလီၤမၢ်ကနီၣ်စံၣ်ဖျိးကွံာ်ဝဲဒၣ် ကလုာ်ဒူၣ်လၢအအိၣ်ပာ်စၢၤဖဲန့ၣ်သ့ၣ်တဖၣ် အဝဲန့ၣ်မ့ၢ်ဝဲဒၣ်တၢ်တိာ်ကျဲၤတဘိစ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ ဖဲအပူၤကွံာ်စှၤသီအတီၢ်ပူၤအခါဒံးန့ၣ် ပယီၤသုးကီၣ်ကးသ့ၣ်တဖၣ်အံၤ ဟဲမၤပှဲၤအါထီၣ်ဝဲအသုးနီၣ်ဂံၢ်အိၣ်ဝဲ ဒီးလီၤဆီဒၣ်တၢ်ဟဲထီၣ်မၤပှဲၤအပှၤနီၣ်ဂံၢ် တၢ်လီၢ်ဒ်အမ့ၢ် ယ့ကီၢ်ဆၣ် ဟီၣ်ကဝီၤဒူသဝီသ့ၣ်တဖၣ် အတၢ်လူဒီခိၣ် ယါဖူကရူၢ်အပူၤ ဒီးဒူသဝီတၢ်လီၢ်လၢအဘူးဒီးပီၣ်လဲၣ်သ့ၣ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အဃိသတးဒီးန့ၣ် ပီၣ်လဲၣ်ဖဲန့ၣ်တကပၤန့ၣ် မ့ၢ်ပီၣ်လဲၣ်ဂ့ၤဝါဒ်သိးဒီးရခၢၣ် အပီၣ်လဲၣ်ငါမတၤဒ်လဲၣ် ငါပယံၤဧါ, ဒ်န့ၣ်ယၤဒုးတဲတဘၣ်ဘၣ် ယဆိကမိၣ်သးအနီၢ်ကီၢ်န့ၣ်ဒုး ပမ့ၢ်ဟူးဂဲၤဆိဘၣ်ဖုး ပမ့ၢ်ပၢမ့ၢ်န့ၢ်န့ၣ်ဒုး ကမ့ၢ်တၢ်လၢအဂ့ၤဖးဒိၣ်ညါ, ဘၣ်ဆၣ်နာ်က့ဒီး ယဆိကမိၣ်သးတၢ်ဝဲဒုးစဲးခံလံသုနၤ ပယီၤလဲၤပျၢ်လီၤပှၤလၢကထိညါဒုး တပျၢ်ညါနလဲၤခးဒုးတၢ်ဘှံးနသးတဘျီအံၤ အဃိသတးဒီးန့ၣ် တုၤမ့ၢ်လဲၤဆီလီၤဝဲဒၣ်လၢတၢ်လူၢ်လၢတၢ်ကၠီလၢပှၤဒူပှၤသဝီသ့ၣ်တဖၣ်န့ၣ်ဒုး တၢ်ကီတၢ်ခဲထီၣ်လၢပှၤသဝီဖိသ့ၣ်တဖၣ်အဂီၢ်လီၤ. ကဘၣ်သုးလီၢ်သုးကျဲလီၤ ယဆိကမိၣ်သး နအိၣ်ကျဲကျီၢ်ဒီးပှၤသ့ၣ်တဖၣ်န့ၣ် တသ့ဘၣ်. ဘၣ်မတၤလဲၣ် တၢ်လၢပယီၤသုးန့ၣ် အတဖီၣ်လိာ်သးဒီး အဝဲပှၤသဝီဖိဘၣ်, တဖီၣ်လီၤဒီးပှၤသဝီဖိနီတတီၤဘၣ်. လဲၤအိၣ်ဘူးဒီးပှၤသဝီပှၤဘၣ်စံၣ်လီၤ, လဲၤအိၣ်ဘူးဒီးပှၤဒၢးပှၤဒၢးကစၢ်ဘၣ်စံၣ်လီၤ. တၢ်ဃိသတးန့ၣ်ဒီး တၢ်သကဲးပဝးတဂ့ၤဘၣ်, မ့ၢ်သကဲးပဝးမ့ၢ်ဂ့ၤဒီး နအိၣ်ဘူးဒီးပှၤကူပှၤကညီတပှၤက့ၤဝဲ, အအံၤခါဒီးတၢ်လဲၤအိၣ်ဘူးဒီးပှၤတဂၤဂၤမးန့ၣ် ပှၤမၤဘူးနၤတမုာ်, ယကနၣ်ဘၣ်ဒီးဆူၣ်ဖိထီၣ်ဖိမးန့ၣ် တၢ်မၤဘူးအီၤတမုာ်ဘၣ်, တၢ်အၢသီတလၢလၢကဲဆီ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တကးဒံးဘၣ် တၢ်လီၢ်လၢသုးကီၣ်ကးအပှၤ ဟဲမၤပှဲၤထီၣ်အသုးနီၣ်ဂံၢ်န့ၣ် တၢ်ထိၣ်ဒွးအပှၤနီၣ်ဂံၢ်ခဲလၢာ်ထီၣ်ဘးလၢ 2000 ဘျဲၣ်ဆူအဖီခိၣ်အဟ့, တၢ်အံၤတမ့ၢ် 1000 လၢၤမုၢ်ပှၤတဂၤ, 2000 ဘျဲၣ်ဆူအဖီခိၣ် ဒီးသုးကီၣ်ကးသ့ၣ်တဖၣ် တ့ထီၣ်ပာ်ထီၣ်ဝဲဒၣ်တၢ်ဒီသဒၢ မဲထၢၣ်သ့ၣ်တဖၣ်စ့ၢ်ကီးအဂ့ၢ် နဲနကါ နဲနကါ စံးအါထီၣ်ဝဲဒၣ်န့ၣ်လီၤ. တၢ်တခါအံၤဒုးပှၤတဂၤခးတဖျိးလၢၤဘၣ်, ဂၤ 2000 ဘျီဒုးတၢ် နမၤဘၣ်လၢၤဝဲသ့ဧါ, တၢ်တခါအံၤအိၣ်နဘၣ်ကွၢ်ဒိးကလၢဟၢကၢအံၤလီၤ. တၢ်တခါအံၤတၢ်ကီလံ ပုၢ်ဖိဝဲၢ်ဖိသ့ၣ်ဧၢ, တၢ်ဝဲဒုးတၢ်တညီလၢၤဘၣ်. ဒီးလဲၤဝဲနုာ်ဝဲဒၣ်ဖဲန့ၣ်န့ၣ် တဘျီတစဲးတဘျီတစဲးထီၣ်ဘးလၢ 2000 ဘျဲၣ်ဘျီလံဒုးတၢ်, တပျၢ်ညါဒုးနအူပံပှီၢ်ဒၢးနာ်က့တစံၣ်လၢၤဘၣ်. တၢ်ကီတၢ်ခဲဒိၣ်ထီၣ်လံ, တၢ်တခါအံၤပှၤတဂၤဧၢ, ကဲ လၢကတၢၢ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ဒ်န့ၣ်အသိး ဒဝဲၢ်ကဘီသန့ဖးဒိၣ်အလီၢ်ဝဲအံၤန့ၣ် သုးကီၣ်ကးဖီလာ်တၢ်ရၤလီၤတၢ်ကစီၣ် media တခါ လၢအမ့ၢ် People Media အံၤ ပာ်ဖျါထီၣ်ဝဲလၢသုးကီၣ်ကးဟ့ၣ်ဝဲတၢ်ပျဲ လၢလၢပှဲၤပှဲၤဆူ Russia အိၣ်ဒ်သိးကဟဲဟူးဂဲၤမၤဝဲ မုၢ်ကျိၤဝဲၤကွာ်အဂီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်လၢဒဝဲၢ်တကပၤလၢသုးက့လွံၢ် အဝဲအးလီၤက့ၤဝဲဒၣ်လၢ Russia အစုပူၤ ဒ်သိးဒီးကဟဲမၤဝဲဒၣ်မုၢ်ကျိၤဝဲၤကွာ် လၢအဝဲဒၣ်လၢ AA တကပၤ အးလီၤဝဲဒၣ်လၢတရူးစုပူၤ တရူးတ့ထီၣ်ကဘီသန့ဖဲဖဲန့ၣ်က့ၤ နထံၣ်ဧါန့ၣ် အဝဲအံၤန့ၣ် မ့ၢ်ဝဲဒၣ်သူဝဲဒၣ်ထံဂုၤကီၢ်ဂၤသ့ၣ်တဖၣ် ဒ်သိးဒီး ကဟဲနီၣ်စံၣ်ဖျိးစၢၤဝဲဒၣ် ကလုာ်ဒူၣ်လၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ်လီၤ. ကီၢ်ခံဘ့ၣ်ဒီးတၢ်မ့ၢ်တဲလိၤလိၤ ပယီၤမ့ၢ်ဟ့ၣ်ဘၣ်ဖုးအတၢ်ပျဲထံၣ် ဟဲခးနၤ နမၤဘၣ်ဝဲသ့ဧါ. နမၤဘၣ်ဘၣ်ပှၤတဂၤ မ့ၢ်ဟ့ၣ်ဘၣ်ဖုးတၢ်ခွဲးတၢ်ယာ်ကဲ Russia ယဟ့ၣ်နၤတၢ်ခွဲးတၢ်ယာ်လံ ပၢၤထံၣ်ပှၤဒူၣ်အိၣ်ဖဲန့ၣ်န့ၣ် အဝဲနမွဲ ပှၤကျိချံတဖျၢၣ်တဖျၢၣ်ဒီးတၢ် ကဘၣ်ဝဲဒၣ်အခါ 20 ညါဒီး ကျိချံဖးဒိၣ်ဒိၣ်န့ၣ် လီၤကၢဖုးတဖျၢၣ်ထံၣ်နကလၤဟးဝဲသု. အဃိသတးဒီးန့ၣ် တၢ်တခါအံၤ တၢ်လီၤဘၣ်ယိၣ်ဖးန့ၣ်လီၤနၤ တဲညီလိၤလိၤ မ့ၢ်တၢ်လၢအလီၤပျံၤလီၤဖုးတခါ အတိခိၣ်န့ၣ်ဒုးစးထီၣ်သးန့ၣ်ဒုးလၢမုၢ်ကျိၤဝဲၤကွာ်မး အကတၢၢ်န့ၣ်ကမၤသးဒ်လဲၣ်ဃီန့ၣ်ဒုး ပတဲတသ့လၢၤဘၣ် ဆိကမိၣ်က့ၤလၢအဂ့ၢ်ကျိၤတဘၣ်လၢၤဘၣ်. ဒ်သိးဒီးသူမှဲဟီၣ်ကဝီၤလၢညါ ယဆိကမိၣ်သးမ့ၢ် ဒ်သိးဒီးပှၤမၤအီၣ်ဝဲဒၣ်မုၢ်ကျိၤဝဲၤကွာ် တၢ်တၤကျိၣ်တၤစ့လီၤ တဟိဆိကမိၣ်သးထဲလၢ casino ဒီးပှၤလဲၤဝဲနုာ်ပှၤဂဲၤ အီၣ်တၢ်ဝံၤဘျီဒီး စ့မ့ၢ်အီၣ်အမံၤဒီးဟဲက့ၤ မ့ၢ်ဆိဒီးဆိ ကကန့ၣ်ဧါ. မ့ၢ်ဝဲသ့ဧါ လၢခံပပၢ်ဃုာ်ပၢ်ဂီၢ်ဝဲဒၣ်ဒီး online ဟးလံၣ်အီၣ်လီအီၣ်ပှၤသံးတၢ်ထံၣ်န့ၣ် လံၣ်အီၣ်ပှၤဂုၤပှၤဂၤ လဲၤဖံးတၢ်မၤတၢ်ဖဲန့ၣ် တဟ့ၣ်ပှၤစ့လါဘၣ် တူၢ်ပှၤပျိမၤတရီတပါပှၤပိာ်မုၣ်သ့ၣ်တဖၣ် ပှၤလၢအဲၣ်ဒိးထူၣ်ဖျဲးမၢပှၤပၢးထီၣ်က့ၤန့ၣ်ဧါန့ၣ် ဖးထီဖးယွဲကဲထီၣ်က့ၤတၢ်အၢတၢ်သီတၢ်လီၤပျံၤလီၤဖုး ခံခူၣ်ဘးလီကထုးပာ်ကလာ်အလီၢ်န့ၣ်လီၤ. အဃိသတးဒီးန့ၣ် ပုၢ်ဖိဝဲၢ်ဖိသ့ၣ်အဝဲအံၤန့ၣ် ဒုၣ်ဒါအတၢ်မၤဟးဂူာ်ဟးဂီၤ ကလုာ်ဒူၣ်သ့ၣ်တဖၣ် အကျဲဖးဒိၣ်ကစးထီၣ်ကဒီးအသးတဘိကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်တထဲအံၤလီၤ. တၢ်ဘျုး.